ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ January ထီၣ် 24 သီနီၤ 2025 နံၣ်န့ၣ် ထံၣ်သးယဝဲကညီတၢ်ကစီၣ်ဒီးန့ၣ်လီၤ. တနံၤကတဲဘၣ်တၢ်ကစီၣ်ဒီး ဘၣ်ဃးလၢ ပဝဲဒၣ်သုးက့ 5 နီၤ ကတၢၢ်တ့ၢ်ဒုၣ်ဒါသုးမီၤစိရိၤအသုးကလၢၤန့ၣ်နီၤ ပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ်ထီၣ်ရှဲလဲမၤပျီဝဲန့ၣ်စီလံနီၤ ဖဲအကတၢၢ်တ့ၢ်အစခါတီတီမးနီၤ. နာ်က့ဒုၣ်ဒါသုးမီၤစိရိၤန့ၣ် တၢ်က့ၤကဖှိၣ်က့ၤသးလၢဝဲဒၣ် BGF 1013 အသုးကလၢၤပူၤနီၤ တၢ်အိၣ်ဝဲဖဲန့ၣ်ဒီး ဆဲးဒုးဝဲဒၣ်မးနီၤ တၢ်ကစီၣ်ပာ်ဖျါဒ်န့ၣ်နီၤ. ဒီးခံဘိဒီးမ့ၢ်လၢကၠီၣ်တဲၣ်န့ၣ် ပံၤကွံာ်ဝဲဒၣ်ဃိၣ်သီဖျၢၣ်ကျဲ ကီၢ်ဆၢကျဲလၢအတဖိးသဲစးဘၣ်တဖၣ်နီၤ တၢ်လ့ထီၣ်လ့လိၤကျဲတဖၣ်န့ၣ် ပံၤဃာ်ဝဲဒၣ်တၢ်ကစီၣ်ပာ်ဖျါဝဲနီၤ. ပဝဲဒၣ်သုးက့ 5 နီၤ မုၢ်တြီၢ်ကီၢ်ရ့ၣ်အပူၤ ဖဲဒုၣ်ဒါသုးမီၤစိရိၤအကတၢၢ်တ့ၢ်သုးကလၢၤန့ၣ် ပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ်ထီၣ်ရှဲလဲမၤပျီဝဲဒၣ်ဖဲမဟါန့ၣ် တဲဝဲလၢန့ၣ်တဝးမးနီၤ. ဘၣ်ဆၣ်န့ၣ် တၢ်ကစီၣ်န့ၣ် ပာ်ဖျါထီၣ်ဒီးဝဲန့ၣ် တဲဝဲရှဲလဲမၤပျီဖဲ အလါ January 23 သီနံၤနီၤ ဖဲမဟါတနံၤန့ၣ် ရှဲလဲမၤပျီန့ၢ်ခဲလၢာ်နီၤ. အိၣ်ဝဲလံအဂ့ၢ်န့ၣ် မ့ၢ်လၢ ပဝဲဒၣ်သုးက့ 5 ပှၤကတိၤတၢ်ပၢသုးခိၣ်ဒိၣ်စီၤကျၢၤဒိၣ်စံးဝဲဒၣ်န့ၣ်လီၤနီၤ. တၢ်လဲၤထီၣ်သ့ဝဲဒုၣ်ဒါသုးမီၤစိရိၤအသုးကလၢၤတဖျၢၣ်န့ၣ် စးထီၣ်လၢလါ 2024 လါ December 29 သီမးနီၤ. တုၤလၢခဲအံၤန့ၣ် တၢ်ထီၣ်ဒုးဝဲဒၣ်သုးကလၢၤတဖျၢၣ်န့ၣ် တံာ်တာ်ဝဲဒၣ် 3 နွံဘျဲၣ်ဘျဲၣ်လံနီၤ. တၢ် 3 နွံဘျဲၣ်န့ၣ် ရှဲလဲမၤပျီဝဲန့ၢ်န့ၢ်ဝဲန့ၣ် ပာ်ဖျါဝဲဒၣ်န့ၣ်လီၤနီၤ. ကတၢၢ်တ့ၢ်ဒုၣ်ဒါသုးမီၤစိရိၤအသုးကလၢၤန့ၣ်နီၤ တၢ်ရှဲလဲမၤပျီအပူၤန့ၣ် ဒုၣ်ဒါသုးမီၤစိရိၤန့ၣ် က့ၤပာ်ဖှိၣ်က့ၤအသးနီၤ က့ၤအိၣ်ဖှိၣ်က့ၤဝဲလၢ BGF အသုးကလၢၤလၢ 1013 လၢ အသုးကလၢၤပူၤနီၤ. ဘၣ်ဆၣ်မ့ၢ်လၢ BGF န့ၣ် တအိၣ်လၢၤဘၣ် လၢတၢ်စးထီၣ်ပှၤလဲၤထီၣ်ဒုးဝဲဖဲအဆၢကတီၢ်န့ၣ် BGF န့ၣ် ဂုၤဝဲသးတဘျီဃီမးနီၤ. တၢ်ဂုၤဝဲသးက့ၤလီၤအိၣ်လၢ တလးအခိၣ်ဒီး က့ၤလီၤအိၣ်လၢတလးအခိၣ်ယဲဒီး က့ၤလီၤနုာ်ဝဲလၢသုးက့ 1 လၢ ထံဖးဒိၣ်ထၣ်နီၤယဲနီၤ လၢကၠဲၣ်သီသ့ယိၤကျါတပၤန့ၣ် က့ၤလီၤဖဲန့ၣ်နီၤယဲနီၤ အဝဲဒၣ်သုးရ့ၣ် BGF သုးရ့ၣ် 1013 လၢသုးခိၣ်လၢ်ကၠး တီခိၣ်ရိၣ်မဲမးနီၤ. စးလၢပှၤလဲၤဒုးခါန့ၣ် အဝဲသ့ၣ်န့ၣ် ဂုၤဝဲသးလံ ကန့ၣ်အသိးန့ၣ် ပှၤထီၣ်ဒုးဝဲဒၣ် မီၤစိရိၤဖဲဒုၣ်ဒါသုးမီၤစိရိၤအသုးကလၢၤ ကတၢၢ်တ့ၢ်စခါန့ၣ် ပှၤထီၣ်ဒုးဝဲ ဘျ့ဘျ့ဆှီဆှီမးနီၤ. မ့ၢ်အိၣ်ဒီး BGF ဒီး ဘၣ်အါနၢ်လိာ်သးဒီးမ့ၢ် တၢ်မ့ၢ်ခးဘျီတလိၣ်အါနၢ်လၢၤဘၣ်နီၤ ခးဘျီဒီးမ့ၢ်အိၣ်ဒီးဘၣ်ခးခဲလၢာ်ယဲန့ၣ်ဖဲန့ၣ် အဝဲသ့ၣ်နာ်က့န့ၣ် ဂုၤဝဲသးတဂ့ၤနီၤ. ခဲအံၤန့ၣ် တၢ်ကစီၣ်ပာ်ဖျါဖဲမဟါတနံၤန့ၣ် တၢ်ထီၣ်ရှဲလဲမၤပျီန့ၢ်ကၠီလီၤမး လၢ 22 သီန့ၣ် ဒုၣ်ဒါသုးမီၤစိရိၤကဘီယူၤန့ၣ် ဟဲခးလီၤတၢ်ဆံးဆံးယဲဒီးလၢဘီကၠိၣ်လဲၤတပၤ ဒီးကတၢၢ်တ့ၢ်န့ၣ်ခးလီၤက့နီၤ. 22 သီန့ၣ် တၢ်ကစီၣ်ပၢၢ်ထီၣ်ဒံးနီၤ ပာ်ဖှိၣ်စးန့ၣ် ဒုၣ်ဒါသုးမီၤစိရိၤန့ၣ် အသုးကျိၤန့ၣ် ဘၣ်ဒီးသုးအဂုၤလီၢ် အစံၣ်လီၤဂုၤလီၢ်အလီၢ်ခံလဲၣ်နီၤ က့ၤနုာ်လီၤဖျးလီၤဝဲဖဲဒီး ကတၢၢ်တ့ၢ်သဝီပူၤဒီး ဖဲကဲဒီသ့ၣ်တပၤန့ၣ်ဒီး အဝဲနုာ်ဖဲန့ၣ်ထံၣ်ဘၣ်ဒဲးဝဲလီၢ်လၢဒွဲၣ်အူမးနီၤ ဒွဲၣ်အူထီၣ်န့ၣ် ပှၤဖိးစီၤလီၤထံၣ်ဘၣ်ခဲလၢာ်နီၤ. ဒီးကတၢၢ်တ့ၢ်စခါဒ်မ့ၢ်လီၤဝံၤဘျီဒီး အိၣ်ထီၣ်က့ၤဝဲလၢ ကမၤမိၢ်လီၤမးနီၤ. လီၤဆီဖျီန့ၣ် သုးကလၢၤ မ့ၢ်ကဲရ့ကဲပြဲၣ်န့ၣ် အိၣ်နီၤဒံးဧါ. လၢညါပူၤတ့ၢ်လၢညါန့ၣ် အိၣ်ဒံးအိၣ်မးနီၤ. တၢ်မၤသုးကလၢၤတဒိၣ်ဘၣ်နီၤ အိၣ်လၢပှၤလွံၢ်ဂၤယဲၢ်ဂၤ 10 ယဲၢ်န့ၣ်ပှၤကျါန့ၣ် အခိၣ်အတိၤအတၢ်တဘံၣ်တၢ်ဘၢလၢညါကျါန့ၣ် မ့ၢ်အိၣ်ဒံးဧါတအိၣ်လၢၤဘၣ်ခါန့ၣ် မ့မ့ၢ်သုးကလၢၤဒီးဖးဒိၣ်ဒီးအိၣ်ဒၣ်လၢကမၤမိၢ်လီၤမးနီၤ. နမ့ၢ်တချုးတုၤလီၤကမၤမိၢ်န့ၣ် သုးကလၢၤန့ၣ် အိၣ်ဒံးဝဲလၢ BGF သုးကလၢၤ 1014 လၢသုးခိၣ်ဘိၣ်မီၤဆ့ၣ်နီၤ အတၢ်လီၢ်ဒံးမးနီၤ. တၢ်မၤပှၤမ့ၢ်လဲၤနုာ်လီၤခးကမၤမိၢ်န့ၣ် ဘိၣ်မီၤဆ့ၣ်တၢ်လီၢ်ဒံး ပှၤတလဲၤနုာ်လီၤခးဘၣ်နီၤ. ပှၤတဲနၢ်ပၢၢ်ယၤန့ၣ် အိၣ်ဝဲန့ၣ်သ့မး ပနုာ်လီၤခးဘၣ်ဒီး အဝဲသ့ၣ်မ့ၢ်ဘၣ်ဃုာ် အမ့ၢ်တဃုာ်အသးဘၣ်သ့နီၤ တၢ်တဘၣ်အိၣ်ကဲပူၤတံၢ်ဒီးကမၤမိၢ်က့ဘၣ်နီၤ အိၣ်ကၠိတကဲန့ၣ် မ့ၢ်လဲၤခးလၢကမၤမိၢ်န့ၣ်ဒီး နုာ်လီၤခးလၢကမၤမိၢ်န့ၣ်သ့လီၤမးနီၤ. အဝဲတၢ်ကစီၣ်လၢမုာ်လီၤမးနီၤ. န တၢ်ကစီၣ်ပှၤကလုာ်သန့ခီန့ၣ် ပာ်ဖျါဝဲဒၣ်တဒ်သိးဘၣ်နီၤ. မ့မ့ၢ်လၢ KIC ဂီၤန့ၣ် ပာ်ဖျါထီၣ်ဝဲလၢတဲဝဲ ထီၣ်သ့တန့ၢ်ခဲလၢာ်ဒံးဘၣ်မးနီၤ. ဘၣ်ဆၣ်နာ်က့မ့ၢ် People's Spring န့ၣ် ကွဲးလီၤဝဲခီန့ၣ် ထီၣ်ဝဲကန့ၢ်မးနီၤ ဖဲဘၣ်ဒၣ်ဟု အစခါကိးအိၣ်ဝဲဒၣ်ဖဲကတၢၢ်တံၢ်တဝီပူၤန့ၣ် တၢ်အိၣ်ဝဲဒၣ်တၢ်လူၢ် တၢ်ကၠိဖိတဖျၢၣ်လဲၣ်နီၤ. တၢ်န့ၣ်အိၣ်သ့န့ၣ် ပှဲၤလၢကျိ ပှဲၤလၢကျိအခိၣ်အဃၢၤတၢ်လီၢ်ဖဲန့ၣ်တဖၣ်န့ၣ် အါတက့ၢ်လၢတၢ်ပၢၤခိၣ်လဲၣ်လဲၣ်နီၤ. အဝဲလဲၤအိၣ်ကၠိထီၣ်သးဝဲကတၢၢ်တံၢ်လၢန့ၣ် အိၣ်လၢတၢ်လူၢ် တၢ်ပိာ်မုၣ်ခိၣ်တကဲးဒီး တၢ်န့ၣ်သိးန့ၣ် မီၤစိရိၤန့ၣ် လဲၤဆီလီၤဝဲစခါမ့ၢ်နီၤ. နထီၣ်ဘၣ်ကီက့ၤန့ၣ် တၢ်လူၢ်ခိၣ်ဒီး လၢမုၢ်ထီၣ်တပၤဒီးပှဲၤလၢကျိနီၤ. လၢမုၢ်နုာ်တပၤဒီး ကါကျဲမးနီၤ, လၢတဝီပူၤပၤဒီးတဝီနီၤ, လၢထံခံတပၤဒီးအိၣ်ဝဲဒၣ်တီသူကျါဒီးနီၤ, အဝဲဒၣ်တီသူကျါဒီး တီသူကျါတဝီခံလီၤဒီး ဆဲးထီၣ်သးလၢ ကတၢၢ်တံၢ်အသုးကလၢၤန့ၣ်နီၤ, ပှၤမ့ၢ်ထီၣ်န့ၣ်နီၤ လၢညါလၢခိၣ်ဖၢၣ်သူအစိၤလၢညါပှၤလဲၤထီၣ်အခါန့ၣ် ပှၤထီၣ်ဝဲလၢ တီသူကျါပၤန့ၣ်, နအိၣ်လၢတဝီပူၤပၤန့ၣ် ထီၣ်ဒုး တၢ်တဝီပူၤဒီးလဲၤဒုး လဲၤတဘၢယဲဘၣ်နီၤ, ပဘၣ်လဲၤလၢပှၢ်ပူၤပၤန့ၣ်, လၢတီသူကျါပှၤန့ၣ် ပှၤထီၣ်ကဲပဒၣ်ဝဲန့ၣ် ဖဲပှဲၤလိာ်ကျိနၢ်ပှၤထံးန့ၣ် ပှၤထီၣ်ဖဲအဝဲဒၣ်ကကပၤန့ၣ် ပှၤထီၣ်အိၣ်က့ၤန့ၣ် ပှၤသုးဖိလၢလဲၤဒုးတၢ်ဖဲန့ၣ် တဲပၠးပှၤထီၣ်ဖဲန့ၣ်လီၤ နညါန့ၣ် ပှၤထီၣ်ဝဲဒၣ်န့ၣ် 15 မံးနံး ပှၤထီၣ်န့ၢ်ဝဲနညါခါန့ၣ် ပှၤထီၣ်ဝဲလၢ ခိၣ်ဖၢၣ်သူတၢ်မၤလိဖျိထီၣ်ဒီး ပှၤထီၣ်လဲၤ ပှၤလဲၤစၢတၢ်ဝဲမ့ၢ်နီၤ ပှၤထီၣ်တၢ်မၤလိဖျိန့ၣ် ထီၣ်ဝဲန့ၣ် 15 မံးနံးန့ၣ် ဖျိကၠီလီၤ. လၢတချုးပှၤလဲၤထီၣ်ဝဲဒၣ် ခိၣ်ဖၢၣ်သူလဲၤထီၣ်ဘၣ်န့ၣ် လၢညါကၠိၤခါ သုးရ့ၣ် 20 ကၠိၤန့ၣ် ပှၤလဲၤခးန့ၣ် dollar ထီၣ်တန့ၢ်ဘၣ်နီၤ. ပှၤလဲၤပှၤန့ၣ် ပှၤဒီကထိဘၣ်တဂ့ၤဘၣ် သုးန့ၣ်ဒီကထိန့ၣ် လဲၤခး dollar န့ၣ် ထီၣ်တန့ၢ်ဘၣ်နီၤ. နာ်က့ပှၤခးကၠိဒီး ဟံကျိဖးဒိၣ်ဒီး လီၤဆၣ်ဒီးနီၣ်ပှ့ၢ်န့ၣ် အူအကျါဃံတအိၣ်နီတမံၤန့ၣ်ဘၣ်. ဘၣ်ဆၣ်န့ၣ် ထီၣ်တန့ၢ်ဘၣ်နီၤ. တဲဝဲဒၣ် ဘၣ်ဒီးတၢ်အိၣ်တၢ်ပျိၢ်န့ၣ် အိၣ်တၢ်ပျိၢ်ပူၤန့ၣ်ထီၣ်ဒံးဒီး ဖဲန့ၣ်ခါဒီးမ့ၢ် ခိၣ်ဖၢၣ်သူတၢ်မၤလိဒိၣ်ဘၣ်နီၤ. ဖဲန့ၣ်ဆၢကတီၢ်န့ၣ် ပှၤလဲၤထီၣ်ဝဲဒၣ်ကတၢၢ်တံၢ်ဖဲန့ၣ်ခါန့ၣ် သုးခိၣ်ဘိစီဝါနီၤ သုးဒ့ယဲၢ် လီၤကွံာ်ဝဲဖဲကတၢၢ်တံၢ်န့ၣ်မ့ၢ်နီၤ. ကဒံစခါဖဲန့ၣ်ခါန့ၣ် ဖဲန့ၣ်ခါန့ၣ် ဘၣ်လၢပလဲၤအိၣ် ကၠိအိၣ်လွံၢ်တီၤယဲၢ်တီၤဒ်နီၤ ပသ့ၣ်ညါမုၢ်လီၤမး. အဘၣ်ကတၢၢ်တံၢ်စခါန့ၣ် ဘၣ်တဲလၢထီၣ်ရှဲလဲၣ်ဘၣ်ဘျီန့ၣ် တၢ်ကစီၣ်ပာ်ဖျါလံမး လၢမဟါန့ၣ် ယထံၣ်ဘၣ်လၢဖိသၣ်န့ၣ်ထီၣ်တန့ၢ်ဒံးဘၣ်နီၤ. ယတဲပၠးလၢတန့ၢ်ဒံးဘၣ် တၢ်ကစီၣ်ဖီၣ်လီၤဝဲဖဲမုၢ်နၤန့ၣ် တဲဝဲလၢန့ၢ်လံမးနီၤ. နာ်က့လီၤထံလီၤဆဲးတုၤဒီးတုၤလၢဒီး နာ်က့န့ၣ်နီၤ ပှၤကတိၤတၢ်ဖဲသုးခိၣ်ကျၢၢ်ဒိၣ် သုးခိၣ်ဒိၣ်ကျၢၢ်ဒိၣ်တဲဝဲလံမးနီၤ. ကွဲးယဲၢ်မးနီၤ. KNLA တပ်မဟာ 5 ပြောရေးဆိုခွင့်ရှိသူ ဗိုလ်မှူးကြီး စောကလယ်ဒိုက ပြောသည်နီၤ. အဝဲတဲလံဘျီဒီး အမံၤဝဲန့ၣ်နီၤ. ဒီးပှၤလဲၤထီၣ် တဲဒၣ်ပှၤလဲၤဖဲမဟါတနံၤန့ၣ် ဒုၣ်ဒါသုးမီၤစိန့ၣ် သူဝဲကဘီယူၤဒုးသုးန့ၣ် ဟဲခးတၢ်ဒိၣ်ထၢဒံးနီၤ. ဒီးလၢဖၣ်ပူၣ်ဗျူဟာတကပၤနာ်က့န့ၣ် ခးလီၤက့ၤဝဲကျိဖးဒိၣ်ယဲၢ်ဒၣ်. ဖၣ်ပူၣ်ဗျူဟာန့ၣ် ကတၢၢ်တံၢ်ဒီးဖၣ်ပူၣ်န့ၣ် အိၣ်တ့ၢ်ဝဲဆဲးလဲၣ်န့ၣ် အတၢ် 20 ဘျဲၣ်န့ၣ် လဲၤဝဲတုၤကဲဃဲ ကအိၣ်တၢ် 20 ဘျဲၣ်န့ၣ် တၢ် 10 ဘျဲၣ်ဘၣ်. လၢဗျူဟာန့ၣ် ခးလီၤတုၤညါလၢကတၢၢ်တံၢ်ညါ အ 120 တုၤဝဲနီၤ. တုၤမးတုၤဒီး 120 တၢ်ခးလၢ မၤထီၣ်တုၤလၢမဲာ်ဝ့ၤန့ၣ် ဆိကမိၣ်ဝဲ တုၤဒီး ဒီးစခါမ့ၢ်သ့ၣ်တဖၣ်ပသ့ၣ်ညါမးနီၤ စးပှၤထီၣ်ရှဲလဲၣ်မၤဘျီ ယကူၣ်ဝဲလၢ ကူစ့ၣ်ဘျီ ကူစ့ၣ်ဘျီ မၤထီၣ်မၤထီၣ်လီၤလီၤဝဲဒၣ် ကစၢၢ်တဖျၢၣ် ကစၢၢ်တဖျၢၣ် တီၤတလိၣ်နီၤ တီၤတလိၣ်လီၤထံဆီမဲ စခါန့ၣ်မၤသ့ဘျီဒီး သုးဖၣ်န့ၣ် ဟးက့ၤအိၣ်ဖှိၣ်ဝဲဒၣ်ဖဲ ကတၢၢ်တံၢ်န့ၣ် တၢ်ကစီၣ်န့ၣ် ပာ်ဖျါတဘျီမံၤမံၤတနီၤနီၤ တၢ်ကစီၣ်န့ၣ် ပာ်ဖျါတၢ်နီၣ်ဂံၢ်နီၣ်ဒွးအိၣ် 200 ဘျဲၣ် ဘၣ်ဆၣ်န့ၣ်ခဲအံၤန့ၣ် တၢ်မၤကသံတနီၤလၢ တၢ်ခဲအံၤနီၣ်ဂံၢ်နီၣ်ဒွးလၢက့ၤအိၣ်ဖှိၣ်ဝဲဖဲ BGF သုးကလၢၤထိ 13 န့ၣ် တၢ်ကအိၣ်လၢ 100 ဘျဲၣ်လီၤခဲအံၤနီၤ 200 ဘျဲၣ်အိၣ်လၢၤဘၣ် အသံဘၣ်ဒိဘၣ်ထံးကအိၣ်ဝဲဒၣ် 100 ဒီကယၤလဲၣ်နီၤ. ဒီးတၢ်ထီၣ်ရှဲလဲၣ်မၤဘျီန့ၣ် ဘၣ်ဆၣ်န့ၣ်ခဲန့ၣ် တၢ်သ့န့ၢ်တၢ်စုကဝဲၤ န့ၢ်ဆံးဆံးယၤန့ၣ် တၢ်လၢ သုးတၢ်မဲာ်ညါတၢ်အိၣ် တပာ်ဖျါနီတမံၤဒံးဘၣ်နီၤ. ဒီးဖီၣ်န့ၢ်ဝဲဒၣ်ဒုၣ်ဒါသုးမီၤစိရိၤအသမူကဲ အိၣ်ဆံးအပှဲၤဂၤန့ၣ် တၢ်တပာ်ဖျါနီတမံၤဒံးဘၣ်နီၤ. အဝဲန့ၣ်မ့ၢ် တၢ်ကစီၣ် အဒ့ၣ်ဂီၤ မူသရၣ်မၤလၢ ဘၣ်ဃးလၢကတၢၢ်တံၢ်စခါတၢ်ထီၣ်ရှဲလဲၣ်မၤပျီတၢ်ကစီၣ်န့ၣ်လီၤနီၤ. ဒီးယကစးတဲပၠးဘၣ်ဒီးလၢ ခဲအံၤန့ၣ် ဘၣ်ဃးလၢ ပတဲဘၣ်ဃးလၢ ကၠၢ်ဖၠးတၢ်ဖံးတၢ်မၤကျါန့ၣ်မ့ၢ်နီၤ, ခဲန့ၣ်ကီၢ်ကၠီၣ်တဲၣ်န့ၣ် စးထီၣ်မၤဝဲတကွၢ်တၢၢ်လီၤနီၤ. ခဲအံၤန့ၣ် ကီၢ်ကၠီၣ်တဲၣ်ကၠးဝတးန့ၣ် ကီၢ်ရ့ၣ်ကီၢ်ဆၣ်မး, ကီၢ်ဆၣ်ယဲၢ်ဘ့ၣ်နီၤ, ဖိဖၠၣ်ဝဲဒၣ်မဲၢ်ရမၣ် ကွၢ်လၢ ကီၢ်ဆၣ်အိၣ်လၢကၠးဝတးပူၤလၢန့ၣ် ဘၣ်ဃးလၢကီၢ်ဆၣ်ပူၤန့ၣ်, ခဲအံၤန့ၣ် မၤဃံးထီၣ်ဝဲတၢ်လဲၤတၢ်က့ၤနီၤ, သမံသမိးတၢ်ဃံးဒိၣ်မး, ဒီးခဲအံၤန့ၣ် ပာ်ဖျါတခါလၢ ဃိၣ်သၢဖျၢၣ်နီၤ ဃိၣ်သၢဖျၢၣ် ဘၣ်ဃးလၢ တၢ်လဲၤတၢ်က့ၤကျဲလၢအတဖိးသဲစးသ့ၣ်တဖၣ်န့ၣ် ကီၢ်ကၠီၣ်တဲၣ်န့ၣ် ပ့ၤဃာ်ဝဲလံမးနီၤ, တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဘၣ်ဆၣ်သနာ်က့ မ့ၢ်ဘၣ်ဃးလၢလီၢ်ကဝီၤဖဲန့ၣ် ပှၤအိၣ်ဖဲန့ၣ် ဘၣ်ဃးလၢ DKBA အဝဲဒၣ် ပူၤ A1 မးနီၤ, ဝဲဒၣ်စံးဝဲဒၣ်န့ၣ် အဝဲသ့ၣ်ကပ့ၤတ့ၢ်ဃာ်ကျဲန့ၣ် တဲကျဲဝဲမးနီၤ, တဲကျဲဝဲဒၣ်လၢ DKBA တပၤ, ဘၣ်မနုၤလဲၣ်န့ၣ် တဲဝဲကျဲသ့ၣ်တဖၣ်န့ၣ် မ့ၢ်လၢတမ့ၢ်တဖိးသဲစးမးနီၤ, ဘၣ်ဆၣ်န့ၣ် ကပ့ၤဃာ်ဝဲတစိၢ်တလီၢ်နီၤ, တမ့ၢ်ပ့ၤဃာ်ဝဲ အဝံၤတမ့ၢ်မးနီၤ, လၢအပံတမ့ၢ်ဘၣ်န့ၣ်, ကပ့ၤဃာ်ဝဲတစိၢ်တလီၢ်ဒီးတဲဒၣ်, ခီဖျိခဲန့ၣ် မ့ၢ်ဝဲဒၣ်လၢ မင်းအောင်လှိုင် သ့ၣ်တဖၣ်န့ၣ် ဆီၣ်သနံးဝဲဒၣ် ကီၢ်ကၠီၣ်တဲၣ်မးနီၤ, ကန့ၣ်ကီၢ်ကၠီၣ်တဲၣ်န့ၣ် ဟ့ၣ်လီၤတၢ်ကလုၢ်လၢအသုးအိၣ်လၢကီၢ်ဆၢသ့ၣ်တဖၣ်နီၤ, ဘၣ်ဃးလၢထၣ်ဟးဖးအိၣ်ခိးကီၢ်ဆၢအဝဲဒၣ် ပလံၤအတၢ်ဆီၣ်ဒီသ့ၣ်တဖၣ်န့ၣ် ကဘၣ်မၤဃံးထီၣ်ဝဲနီၤ, အဝဲသ့ၣ်ကဘၣ်ပာ်လီၤဝဲကျဲလၢတဖိးသဲစးဖဲန့ၣ် ကဘၣ်ကးတံာ်ဝဲဒၣ်ထးဆှုၣ်မးနီၤ, ထးဆှုၣ်ကွီၤသ့ၣ်တဖၣ်န့ၣ် နာ်က့ဘိ အ့ၣ်ဝဲဟီၣ်တဲဝဲဒၣ် တၢ်ကီတၢ်ခဲတအိၣ်န့ၣ်ဘၣ်ဘၣ်နီၤ, ခီပညီတၢ်လၢထံဆၢကီၢ်ဆၢန့ၣ် တမ့ၢ်လၢကျဲလၢအအိးထီၣ်ဝဲဒၣ်လၢ အတဖိးသဲစးဘၣ်နီၤ, တရားဝင်ဘၣ်အဃိန့ၣ် အိၣ်လၢတပၤဒီးတကပၤတၢ်နၢ်ပၢၢ်လိာ်သးန့ၣ် ပှၤလဲၤပာ်က့ၤသ့မးတဒၣ်, တမ့ၢ်လၢတၢ်ဝဲဒၣ်တၢ်ကူၣ်လဲၤမၤကၤနာ်က့န့ၣ် တမ့ၢ်လၢအါဝဲဘၣ်န့ၣ် လဲၤဖဲ သ့တၢ်ဘၣ်တၢ်မးနီၤ, ကမျၢၢ်ထံဖိကီၢ်ဖိအိၣ်ဝဲဒၣ်လၢ က ကညီကီၢ်စဲၣ်တပၤ လီၢ်ကဝီၤန့ၣ် မ့ၢ်ကဲကညီကီၢ်စဲၣ် ကဲတလၢၤကီၢ်စဲၣ်နီၤ, နီၢ်နီၢ်န့ၣ် ဟီၣ်ကဝီၤပူၤန့ၣ် ကွဲးလၢတလၢၤကီၢ်စဲၣ်နီၤ, ကယါသိစူနီၤ, မွန်ပြည်နယ်နီၤ. ထံဖိကီၢ်ဖိကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် လဲၤသ့က့ၤသ့မးနီၤ, ဖဲကလဲၤပှ့ၤအီၣ်ဒၣ်ဖဲ ဝံကၠူၣ်တီဆှါဖဲအီၣ်အဂီၢ်နီၤ, တမ့ၢ်လၢပှၤကူၣ်လဲၤမၤကၤကျဲဒိၣ်မုၢ်နီၤ, မ့ၢ်ကူၣ်လဲၤမၤကၤကျဲဒိၣ်မုၢ်သ့ၣ်တဖၣ်ဒီး ကလဲၤဝဲလၢ တရားဝင်ကျဲမးနီၤ, ခိၣ်သီဖျၢၣ်ကျဲနီၢ်နီၢ်န့ၣ် ကအိၣ်အသးကန့ၣ်မးနီၤ, သုးခိၣ်အ့ၣ်ဝါဟီၣ်တဲဒၣ်တၢ်ကီတၢ်ခဲတအိၣ်မး တၢ်ဘၣ်ယိၣ်နီတမံၤဘၣ်နီၤ တဲဒၣ်, တၢ်မူဒါအိၣ်လၢအဝဲကဘၣ်ကးဝဲဒီးကကးတံၢ်မးနီၤ, ကးတံၢ်အဂီၢ်န့ၣ် တဲကျဲဝဲဒီး DKBA မးနီၤ, နာ်က့လၢကီၢ်ဆၣ်ယဲၢ်ဘ့ၣ်အပူၤန့ၣ် ကျဲန့ၣ်ခဲလၢာ်န့ၣ် ကမၤတၢ်သမံသမိးဃံးကီဒီးမးနီၤ, ဒ်သိးတၢ်ကစီၣ်ပာ်ဖျါအသိးန့ၣ်, ကန့ၣ်အသိးန့ၣ် တၢ်လဲၤတၢ်က့ၤန့ၣ် ကကီထီၣ်နၤတခါန့ၣ် တၢ်ဆီ 2015 တၢ်ကဆီတလဲသးတမံၤမံၤန့ၣ် သပှၢ်တၢၢ်လီၤနီၤ. ဒီးလၢတၢ်ကစီၣ်ထံၣ်ဘၣ်လံနီၤ, လၢအိၣ်ဖၠၣ်တကပၤန့ၣ် ကဘၣ်လဲၤဝဲလၢ ကီၢ်အမဲရကၤထံကီၢ်သၢဘ့ၣ်တဘ့ၣ်န့ၣ် ခဲအံၤန့ၣ် တၢ်အိၣ်ပတုာ်ကွံာ်ကၠီဒီးနီၤ, အလဲၤဝဲဒၣ်မးန့ၣ် ပှၤဒူၣ် 20 လံန့ၣ်, ပှၤဒူၣ် 20 န့ၣ် လဲၤတုၤလၢမဲဆီးလၢကဘီယူၤပျီလဲၣ်နီၤ, လဲၤတန့ၢ်လဲၣ် ကဘၣ်ဟ့ၣ်ကဒါက့ၤကၠီနီၤ, လၢကီၢ်အမဲရကၤလၢ Donald Trump Trump ဃီန့ၣ် အဝဲခါန့ၣ် အ policy န့ၣ် တတူၢ်လိာ်ဝဲဒၣ်ပှၤ ဒုက္ခသည် ဘၣ်နီၤ, ပှၤဟဲနုာ်လၢထံအကီၢ်ဟဲ, ဟဲနုာ်လၢထံအကီၢ်ဟဲအိၣ်ဆိးသ့ၣ်တဖၣ်န့ၣ် အတၢ်တတူၢ်လိာ်ဘၣ်ပှၤန့ၣ် ပှၤလၢအအိၣ်ပှၤန့ၣ် ဘၣ်ယိၣ်လၢကနီက့ၤဝဲဒၣ်နီၤ, အတၢ်ကစီၣ်န့ၣ် ပာ်ဖျါန့ၣ် ထဲန့ၣ်ညါနီၤ, Trump ဃီန့ၣ် အဝဲ အတၢ် အနဲၣ်ညါဘၣ်န့ၣ် အ policy န့ၣ်တမံၤနီၤ, ဒ်သိးလၢ Joe Biden လၢအပူၤတ့ၢ်ဘၣ်နီၤ, ကန့ၣ် အဝဲတၢ်တကဆီလဲသးန့ၣ် ကဟဲမံၤမံၤနီၤ, တၢ်တခါန့ၣ် ကဟဲထီၣ်တခါဒီးလၢ ကြားဖြတ် တၢ်ဖံးတၢ်မၤတခါန့ၣ် တၢ်မၤတၢ်ကစီၣ်ဘၣ်ဃးလၢတဲ ကြားဖြတ် တၢ်ဖံးတၢ်မၤလၢကဟဲမၤလီၤသဘှံးဝဲ ရွှေကုက္ကို သ့ၣ်တဖၣ်န့ၣ် ယကွၢ်ဒီးလၢ ဒ်သိးသုးမီၤစိရိၤအ Burma Channel သ့ၣ်တဖၣ်နီၤ, တဲဒၣ်ဝဲန့ၣ် နၢ်လဲၣ်မ့ၢ်ယပှၤကျါန့ၣ်တဲဒၣ်န့ၣ် အါလၢတၢ်အဘၣ်အိၣ်တနီၤက့ၤနီၤ, ခးဝဲဒၣ်တဲ ပှၤတဲတၢ်ကစီၣ်မ့ၢ်န့ၣ် ဃုသ့ၣ်ညါတၢ်ခဲလၢာ်မးနီၤ, တဲဝဲလၢအပူၤတ့ၢ်ကွံာ်မၤဝဲဒၣ် စ့ၣ်ယီၤ စစ်ဆင်ရေး မးနီၤ, စစ်ဆင်ရေး စ့ၣ်ယီၤဝဲဒၣ် စ့ၣ်ယီၤ စစ်ဆင်ရေး မးတဲကဲန့ၣ်နီၤ, တၢ်ဖံးတၢ်မၤလၢအဝဲဒၣ် part one မးတဲနီၤ, အကူၣ်တၢခါန့ၣ် လၢယိၤဒိၣ်ကလံၤစိးန့ၣ် စးထီၣ်မၤတထံၣ်ဃီန့ၣ်ယၤ ယိၤဒိၣ်ကလံၤစိးန့ၣ် အလီၤဝဲလၢပှၤတၢ်ပၢဆှၢကရၢကဘူးလၢာ်ဒၣ်, ခဲအံၤမ့ၢ်မၤဒီးလၢ မ့ၢ်မၤဒီးခံဝီတဝီန့ၣ်ယၤ, လၢကညီကီၢ်စဲၣ်မ့ၢ်မၤန့ၣ် ကညီကီၢ်စဲၣ်ကျါန့ၣ် ကလီၤထီၣ်လၢဝဲဒၣ် ပဝဲဒၣ် KNU ဘူးလၢာ်ယိၤနီၤ တဲဝဲယဲန့ၣ်မးနီၤ, ဒ်သိးတၢ်ဟ့ၣ်ပလီၢ်မးနီၤ, မ့တမ့ၢ်ဘၣ်န့ၣ် မ့ၢ်မၤဒီးလၢယိၤဒိၣ်ကလံၤစိး မ့ၢ်စးထီၣ်မၤတၢ်ဝဲကဲန့ၣ်ယၤ, ပှၤကန့ၢ်ဒီးတုၤလၢမါတလ့ညါယဲနီၤ တဲဝဲယဲန့ၣ်, ယကနၣ်န့ၣ် အတၢ်န့ၣ်တၢ်ဘၣ်ယဲနီၤ ဒ်သိးတဲဟးသၣ်ကဲနီၤ ဟးသၣ်န့ၣ်တဲနီၢ်ကီၢ်မးနီၤ မ့ၢ်ထံၣ်ဘၣ်ဒီးကန့ၣ်န့ၣ် အဝဲသ့ၣ်န့ၣ်မ့ၢ်ထံၣ်ဝဲယဲန့ၣ် ဒ်ဆိကမိၣ်သး အမ့ၢ်မၤတပှၢ်တၢၢ်ဒီး သုးခိၣ်ဆံၣ်သူးဒုးကဘၣ်ဖီၣ်လိာ်စုဒီး ဝဲကရၢမိၢ်ပှၢ်ကဘၣ်ဒုးဝဲတဲတဲပှၤဒီး တချုးဘၣ်ဟံးမၤလီၤသဘှံးန့ၣ် ရွှေကုက္ကို ဘၣ်န့ၣ်ယၤ, အဝဲဒၣ် လဲၤယါလၢဖၣ်အါတုၤလီၤ လၢဖၣ်ဂၤယါတုၤလၢမီၣ်လမၠဲ အဝဲဒၣ် အရှေ့တောင်တိုင်း စစ်ဌာနချုပ် နီၤ, အစစ်ဌာနချုပ် တတီၤလီၤဝဲလၢ တလၢၤကီၢ်စဲၣ်အဝဲဒၣ် ကညီကီၢ်စဲၣ် စးလၢပကိးန့ၣ်တပၤန့ၣ် စစ်ဌာနချုပ် တၢ်လီၢ်တီၤန့ၣ် သ့ဝဲမ့ၢ်န့ၢ်ပယီၤန့ၣ်လိၣ်လၢၤဘၣ်. ဘၣ်ဃးလၢ ကြားဖြတ် တၢ်ဖံးတၢ်မၤန့ၣ် န့ၢ်န့ၢ်ညီန့ၣ် မ့ၢ်တမၤဃုာ် မ့ၢ်တအဲၣ်ဒိးမၤလၢၤဘၣ်န့ၣ် မၤတဲတဲဘျုး တၢ်မၤသ့ၣ်တဖၣ်န့ၣ် ဘၣ်မၢလၢပဝဲဒၣ် KNU မၤ, KNU မၤန့ၣ်တဲမးနီၤ. KNU မ့ၢ်မၤန့ၣ် မ့ၢ်နၢ်ဟူလၢအမံၤလၢစရီပူၤဘၣ်န့ၣ် ဖီၣ်ကၠီလီၤ တလိၣ်လၢအိၣ်လၢအသက်သေအထောက်အထားဘၣ်. ပှၤန့ၣ်မၤဘၣ်ဃးဒီးဝဲဒၣ် တၢ်လံၣ်အကျဲစ့တၢ်ဖံးတၢ်မၤန့ၣ်ယါ လဲၤဖီၣ်ကွံာ်ပျၢ်န့ၣ် မ့မ့ၢ်ပှၤထံကီၢ်န့ၣ် ဆှၢက့ၤဝဲဒၣ်ပှၤ မ့မ့ၢ်ဘၣ်ဃးလၢပဝဲဒၣ် ကမျၢၢ်ထံဖိ မ့မ့ၢ်ပၣ်ဃုာ်သ့ၣ်တဖၣ် အဝဲဒၣ်သုးခိၣ်ဝၣ်ဘီန့ၣ် company ဘီရံစးလၢမ့ၢ်ပၣ်ဃုာ်န့ၣ်ယါ ဟ့ၣ်အတၢ်ကမၣ်မးနီၤ. တၢ်ကလၢၤဒီးပဝဲလၢတၢ်သိၣ်တၢ်သီဖီၣ်ယမးနီၤ တမ့ၢ်လၢဖီၣ်အဘျီဒီး မၤသံတၢ်လၢသူၣ်မွဲကျိခဲလၢာ်န့ၣ်ဘၣ်မးနီၤ. ကွၢ်လၢတၢ်ကမၣ်အိၣ်ဖီခိၣ်လၢသဲစးတၢ်ဘျၢလိၣ်ဝဲကဲန့ၣ် မ့ၢ်ဟ့ၣ်တၢ်ကမၣ်န့ၣ်မးနီၤ. ပန့ၢ်န့ၢ်သ့တၢ်ကျါန့ၣ် တမ့ၢ်တၢ်ကီဘၣ်. တၢ်လၢညါမး ဖုပမၠးကၠိဒီး တၢ်ကလုၢ်အိၣ်လၢ ဒိအသံတဂ့ၤ ပှၤဒိတဒိဒီး တၢ်သံကလီၤဒီးနီၤ. အအဲၣ်ဒိးဘၣ်ဃးလၢတၢ်မၤန့ၣ် နမ့ၢ်တဲလၢမၤတဂ့ၤန့ၣ် ပှၤတမၤဘၣ်န့ၣ်သ့လဲၣ်. ပအဲၣ်ဒိးတဲယၤန့ၣ်မးနီၤ. ဒီးတၢ်ဒုးကစီၣ်လၢကထံၣ်ဘၣ်န့ၣ် ထံၣ်ဘၣ်လၢကတၢၢ်တံာ်တၢ်ကစီၣ်တခါလီၤနီၤ လၢဝဲသုးက့ယဲၢ်နီၤ. ဒီးတၢ်ကစီၣ်န့ၣ် ယလူၤကွၢ်အါတက့ၢ်တဲမး ကီၢ်သူလ့ၤပၢပြးလီၢ်ကဝီၤ တၢ်ကစီၣ်မ့ၢ်ပၢၢ်ထီၣ်ယတဲပၠးမးနီၤ. တၢ်ဒုးကစီၣ်န့ၣ်ဒီဒူၣ်တခီနီၤ လၢကရံၣ်နံၤကီၢ်စဲၣ်န့ၣ်ခဲအံၤန့ၣ် ပယီၤဟဲထီၣ်လၢတဲလၢ ကရံၣ်နံၤ ယိၤဒိၣ်ကီၢ် ဒီးကရံၣ်နံၤအဆၢန့ၣ် တၢ်ဒုးကဲထီၣ်ဆူၣ်ဆူၣ်ကလဲာ်လီၤခဲအံၤ. ဒီးလၢရခၢၣ်တပၤနာ်က့န့ၣ် ရခၢၣ်ပၤမကွ့နီၤ မကွ့န့ၣ် ဒုၣ်ဒါသုးမီၤစိရိၤအသုးကျိၤလၢဟဲဆှၢဝဲတၢ်အီၣ်တၢ်အီသ့ၣ်တဖၣ်န့ၣ် ပှၤယါန့ၣ် ထွဲတၢ်ဒီတကျိၤလံနီၤ. ဘၣ်ဒီး PDF ဖိသ့ၣ်တဖၣ်န့ၣ် နကွဲးဖျါ PDF နာ်က့ တၢ်ခဲလၢာ်ကျါန့ၣ်ဖဲန့ၣ် အ့ၣ်ကတီၢ်ခိၣ်ရိၣ်မဲပၣ်ဃုာ်နီၤ. ဒီးတၢ်ကစီၣ်ခဲလၢာ်ပှဲၤလၢနစံးဘျုးမိၢ်သရၣ်သမါလၢကီၢ်ယတၢ်ကစီၣ်အုၣ်ဆိလီၤကီမၤန့ၢ်အကဲပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.